တနံၤညါအံၤ တၢ်ဂ့ၢ်တၢ်ကျိၤဒုးတအိၣ်ဝဲလီၤ တဲပၠးက့ၤတၢ်ကစီၣ်ဒုးဒီဒူၣ်နၤ ဒီဒူၣ်နၤကတဲပၠးသုလၢအဖုၣ် အဝဲဒၣ် တနံၤညါအံၤန့ၣ် တဲပၠးသု သုနၢ်ဟူတၢ်ကစီၣ်လၢဘၣ်ဃးလၢ ဖုဖု Donald Trump န့ၣ် ကကဲထီၣ်ကီၢ်ခိၣ်ဒုးတၢ်ဟူးထီၣ်သီၣ်ထီၣ်ကလုာ်ကလုာ်လီၤ. နာ်က့အီၤဒုးန့ၣ် လီၤဆီဒၣ်တၢ်လၢ အဝဲလၢ BBC ပာ်ဖျါမး တၢ်ခါ BBC မး BBC တၢ်ကွဲးဖီခိၣ်မး ပှၤပှဲၤဒၣ်ဒီး Ritu Prasad ယဆိကမိၣ် Ritu Prasad ဒီး မတၤသ့ၣ်ညါဘၣ် သ့ၣ်ညါကစၢ်ဘၣ် BBC ပာ်ဖျါဝဲဒၣ်န့ၣ် ခီမီ Donald Trump ဒီး policy ဒိၣ်ဒီဒူၣ်မး မ့ၢ်တဲဘၣ်သနာ်က့ ကတဲတနံၤညါ တဲဘၣ်ဃးလၢ ကိးဝဲဒၣ်လၢ အဝဲအတၢ်ဂ့ၢ်ခိၣ်တီလၢကွဲးလီၤဝဲဒၣ်လၢ denaturalization Donald Trump မ့ၢ်ထီၣ်န့ၣ် ကမၤဝဲဒၣ် denaturalization မးနီၤ. တၢ်လၢ အဝဲ naturalization န့ၣ် အဝဲတၢ်မၤအီၤဖးယံာ်လံ, တၢ်မၤအီၤဖးယံာ်လံ တချုးလၢ Donald Trump ထီၣ်ဘၣ်အစိၤန့ၣ် တၢ်မၤဃဲးဃဲးလံ. ဘၣ်ဆၣ်သနာ်က့န့ၣ် Donald Trump န့ၣ် အဝဲမ့ၢ်ထီၣ်ကဲအီၤန့ၣ် တၢ်လၢကအဲၣ်ဒိးမၤတခါအီၤန့ၣ် လၢတၢ်ကွဲးအဖီခိၣ်မးနီၤ တဲပၠးကသ့လၢအပူၤလီၤ. လၢအဲၣ်ဒိးမၤဝဲတခါအီၤန့ၣ် ပှၤတဂၤလၢအိၣ်ဖျဲၣ်လီၤအမဲရကၤန့ၣ် တဲဝဲဒၣ် မ့တမ့ၢ်လၢအမိၢ်မ့ၢ်ဂ့ၤ အပၢ်မ့ၢ်ဂ့ၤန့ၣ် ကဲဝဲအမဲရကၤထံဖိကီၢ်ဖိဘၣ်. မ့တမ့ၢ်လၢအမိၢ်အပၢ်မ့ၢ်ဂ့ၤ အမိၢ်မ့ၢ်ဂ့ၤ ပၢ်မ့ၢ်ဂ့ၤ အိၣ်ဝဲဒၣ်ဒီးတၢ်ဂီၤလါလၢ green card ဘၣ်န့ၣ် အဖိန့ၣ် automatically န့ၣ် ကဲထီၣ်ဝဲဒၣ် အမဲရကၤထံဖိကီၢ်ဖိတသ့လၢၤဘၣ်. အဝဲန့ၣ်တၢ်တခါလၢအဲၣ်ဒိးမၤဝဲဒၣ်မးနီၤ မ့ၢ်ကဲအီၤတကဲအီၤဒီးပတဲတဘၣ်အီၤမးနီၤ. အဝဲန့ၣ်တၢ်လၢအဲၣ်ဒိးမၤဝဲခီမီန့ၣ် အမိၢ်အပၢ်မ့ၢ်တကဲဝဲ green အမိၢ်အပၢ်န့ၣ် တၢ်ဂီၤလါမ့ၢ်တအိၣ်ဘၣ်န့ၣ် အဖိန့ၣ် အိၣ်ဖျဲၣ်နၤန့ၣ် တကဲထီၣ်ဝဲထံဖိကီၢ်ဖိဘၣ်. ခီမီန့ၣ် အအိၣ်ဖျဲၣ်လီၤ မ့ၢ်ဒိၣ်ထီၣ်လီၤဒီး အဝဲကဘၣ်ဆှီးထီၣ်ဝဲထံဖိကီၢ်ဖိ ကဘၣ်လဲၤဝဲဒ်သိး တဆီတဆီလီၤမး ကဘၣ်လဲၤဒ်သိးလၢပှၤလၢအဂၤသ့ၣ်တဖၣ်မး. ခီမီန့ၣ် အတၢ်န့ၣ်လဲၤပိၢ်စၢ်ယါန့ၣ်မး ခီမီန့ၣ် ကဘၣ်အိၣ်ပှဲၤနံၣ်ပှဲၤနံၣ် အဝဲကလဲၤဒ်သိးလၢထံဂၤကီၢ်ဂၤတၢ်မး. ထံဂၤကီၢ်ဂၤန့ၣ် အတက့ၢ်ကန့ၣ်လီၤ. ထံဂၤကီၢ်ဂၤန့ၣ် နမိၢ်နပၢ်မ့ၢ်တကဲဝဲဒၣ်ထံကီၢ်ဝဲန့ၣ်ဘၣ်န့ၣ်ဒီး အဖိမ့ၢ်အိၣ်ဖျဲၣ်ထီၣ်ဖဲန့ၣ်မးလီၤ. အဖိန့ၣ် ကဘၣ်အိၣ်ဝဲပှဲၤနံၣ်ပှဲၤနံၣ်န့ၣ် တၢ်ပာ်ပနီၣ်အိၣ်မး ထံကီၢ်န့ၣ် အတက့ၢ်ယါန့ၣ်လီၤ. ယိၤကီၢ်ဒၣ်လဲာ်န့ၣ်ယါန့ၣ်လီၤ. ခီမီ နံၣ်ပှဲၤမ့ၢ်ပှဲၤထီၣ်မးဒီး မ့မ့ၢ်နံၣ် 10 10 မ့ၢ် 15 နံၣ် 15 နံၣ်မးဒီး ခီမီန့ၣ် နကဲထီၣ်ဘၣ်ဝဲ အမဲရကၤဝဲထံဖိကီၢ်ဖိမး. တၢ်လၢ Donald Trump အဝဲအဲၣ်ဒိးမၤဝဲတၢ်တခါန့ၣ် အခီမီ မ့မ့ၢ်လၢနမိၢ်ဂ့ၤ နပၢ်ဂ့ၤ မ့ၢ်အိၣ်ဒီးတၢ်ဂီၤလါမ့ၢ်ဂ့ၤ မ့ၢ်အိၣ်ဒီးမ့ၢ်ကဲဝဲ အမဲရကၤထံဖိကီၢ်ဖိမ့ၢ်ဂ့ၤဒီး နအိၣ်ဖျဲၣ်လီၤဒီး automatically နအိၣ်ဖျဲၣ်လီၤအမဲရကၤကီၢ်ပူၤန့ၣ် နကဲထီၣ် အဝဲဒၣ် အမဲရကၤထံဖိကီၢ်ဖိလီၤမး အဝဲအဲၣ်ဒိးတဲန့ၣ်မး. နာ်က့ခဲခဲလၢတၢ်သိၣ်တၢ်သီကပၤစၢၤန့ၣ် နမိၢ်နပၢ်တၢ်ဒိၣ်နီတမံၤဘၣ်သ့ၣ်ဂ့ၤန့ၣ် နမိၢ်နပၢ်န့ၣ် တကဲအမဲရကၤထံဖိကီၢ်ဖိ အဝဲတၢ်ဂီၤလါထီၣ်နီတမံၤဘၣ်သ့ၣ်ဂ့ၤန့ၣ် နမ့ၢ်အိၣ်ဖျဲၣ်လီၤအမဲရကၤကီၢ်ပူၤန့ၣ် နကဲထီၣ်အမဲရကၤထံဖိကီၢ်ဖိ direct လီၤ. ခဲခဲန့ၣ် တၢ်သိၣ်တၢ်သီန့ၣ်အိၣ်ကၢ်အံၤမးန့ၣ် Donald Trump န့ၣ် ကအဲၣ်ဒိးဆီတလဲဝဲဒၣ်တခါန့ၣ်မးနီၤ. အဃိန့ၣ် ပှၤတနီၤနီၤန့ၣ် အဃိန့ၣ် ပှၤကဟဲလၢအမဲရကၤန့ၣ် ဆဲးကွၢ်ခဲလၢာ်လီၤ. မ့ၢ်အဒၢဧါ တဒၢဘၣ် ယါန့ၣ်အိၣ်မး. အမ့ၢ်အဒၢခဲအိၣ်ဖျဲၣ်ဘၣ်ကွၢ်လၢအမဲရကၤယါန့ၣ်အိၣ်လီၤမး. အပှၤတနီၤနီၤဒုဒီး ပှၤတနီၤနီၤန့ၣ် ကၢ်သိးလၢအမဲရကၤအိၣ်မး တနီၤအိၣ်လၢ Canada ကီၢ်ဆၢန့ၣ် အိၣ်ဘှီထီၣ်တံၢ်လီၤ ကနၣ်လၢအဖိကအိၣ်ဖျဲၣ်လီၤလီၤဒီး ဟဲစံၣ်ကီးလၢအမဲရကၤကီၢ်ပူၤလီၤ ကိးန့ၢ်ဝါဝါလီၤနၤဝဲယါန့ၣ် ဝဲကိးန့ၢ်ဝါဝါလီၤဒီးအဖိ ဒီးအိၣ်ဖျဲၣ်လီၤ ဝဲကိးန့ၢ်ဝါဝါလီၤ န့ၢ်ဝါဘၣ်လဲၣ် တုၤလၢန့ၢ်ဝါဝါလဲၤလီၤဒုဒီး ပှၤတဂၤဒုဒီးအဖိကအိၣ်ဖျဲၣ်ဒီးမဘၣ်ဒီး လဲၤလဲၤဖျဲၣ်ဒီးတဆါဟံၣ်ပူၤန့ၣ် တုၤလၢအဖိအိၣ်ဖျဲၣ်လီၤလီၤဒုဒီး အဝဲဒၣ်အဖိန့ၣ် automatically ဒီးကဲထီၣ်ဝဲဒၣ်အမဲရကၤထံဖိကီၢ်ဖိန့ၣ် အမိၢ်ပၢ်တၢ်အိၣ်နီတမံၤဘၣ်န့ၣ် အကၢ်န့ၣ်အိၣ်မး ပှၤမၤယဲန့ၣ် အိၣ်ဒီဒူၣ်ဒီထၢမး ဒီးဝံၤဘျီဒုန့ၣ် တုၤလၢနဖိ တုၤလၢပှၤတဂၤန့ၣ် တုၤလၢအဝဲဒၣ်အကဲထီၣ်ယါန့ၣ်မး ဒီဒူၣ်ဒီထၢဖိန့ၣ်ဒီး Donald Trump တစဲးဘၣ်တၢ်တခါန့ၣ် အဲၣ်ဒိးဖျိးဝဲတခါန့ၣ် အဂၤတခါဒီးန့ၣ် ဘၣ်ဃးလၢ အဝဲတဲစ့ၢ်ကီးလၢတၢ်ကဖီၣ်ဆၢက့ၤဝဲဒၣ်ပှၤလၢဟဲလၢအမဲရကၤလၢတဖိးသဲစးဘၣ် ဒီးပှၤဟဲလၢအမဲရကၤတဖိးသဲစးဘၣ်န့ၣ် အိၣ်ဒီဒူၣ်ညါနၤ ပှဲၤလီၤဝဲဒၣ် အိၣ်ဝဲဒၣ် အိၣ်ဝဲဒၣ်ဒီဒူၣ်ဒီထၢမး အဃိန့ၣ် မ့မ့ၢ်လၢတၢ်လၢခီပညီပှၤလၢ တဲဝဲဒၣ်လၢအမိၢ် အိၣ်လၢအမဲရကၤပူၤခဲခဲန့ၣ် အိၣ်လၢအမဲရကၤပူၤလၢတအိၣ်ဖျဲၣ်လီၤလၢအမဲရကၤဘၣ် ဒီးဟဲမၤန့ၢ်က့ၤဝဲအမဲရကၤထံဖိကီၢ်ဖိန့ၣ် ခဲခဲန့ၣ် ဒ်လၢ BBC တၢ်ပာ်ဖျါန့ၣ် အိၣ်ဝဲဒၣ်အကကွဲၢ် 20 မးနီၤ 20 million မးနီၤ ဒီးအဂၤတခါဒုန့ၣ် ပှၤလၢကဲထီၣ်အမဲရကၤထံဖိကီၢ်ဖိဒၣ်လဲာ်န့ၣ် အမဲရကၤကီၢ်ပူၤန့ၣ် နမ့ၢ်မၤကမၣ်ဝဲတၢ်သိၣ်တၢ်သီမ့ၢ်ဂ့ၤ နမ့ၢ်တကနၣ်တၢ်သိၣ်တၢ်သီဘၣ်ဒီး တၢ်ထုးကွံာ်ဝဲဒၣ် တၢ်ထုးကွံာ်ဝဲဒၣ်နထံဖိကီၢ်ဖိသ့လီၤမး ခီမီနအိၣ်နၤနံၣ် 20 30 ဂ့ၤ တၢ်ဂ့ၢ်ကီတအိၣ်ဘၣ် ခီမီနမ့ၢ်မၤကမၣ်တၢ်သိၣ်တၢ်သီဒီး ပှၤကွၢ်ဝဲဒၣ်လၢ ပှၤတဂၤအံၤ အခီမီန့ၣ်ဒီး တကနၣ်တၢ်သိၣ်တၢ်သီဘၣ် မၤကမၣ်တၢ်သိၣ်တၢ်သီဒီး ဝဲန့ၣ် တၢ်ထုးကွံာ် တဘျီလၢ်လၢ်လၢတၢ်မ့ၢ်အဲၣ်ဒိးထုးဝဲဒၣ် နထံဖိကီၢ်ဖိန့ၣ် တၢ်ထုးကွံာ်သ့မး နာ်က့အီၤဒုး တမ့ၢ်လၢတၢ်ထုးဝံၣ်ခဲလၢာ်ဘၣ် ကထုးဝံၣ်နထံဖိကီၢ်ဖိအဂီၢ်ဒုးဒီး နဘၣ်ထီၣ်ရူထီၣ်တ့ဒီဒူၣ်ဒီထၢညါမး နာ်က့အီၤဒုး တၢ်ထုးဝံၣ်နၤသ့ဝဲဒၣ်ဒီးတဲန့ၣ်မး ကွဲးလီၤပာ်ဖှိၣ်မးနီၤ အဝဲန့ၣ်တခါ အဲၣ်ဒိးအဝဲဒၣ်ပာ်ဖျါဝဲဒၣ် ဒီးလၢအမဲရကၤ ထံကီၢ်ဒုးကိးဘ့ၣ်ဒဲးလီၤ. နအိၣ်လၢအမဲရကၤကီၢ်ပူၤဒီး နဘၣ်ကနၣ်အမဲရကၤတၢ်သိၣ်တၢ်သီလီၤ. ခီမီနမ့ၢ်ကဲဝဲဒၣ်ပှၤတဂၤလၢအိၣ်ဖျဲၣ်လၢအမဲရကၤဘၣ်ဒီး တမ့ၢ်ထဲအမဲရကၤတဘ့ၣ်ဘၣ် ကီၢ်ကိးဘ့ၣ်ဒဲးလီၤ. နအိၣ်လၢအမဲရကၤကီၢ်ပူၤ နမ့ၢ်တကနၣ်အမဲရကၤတၢ်သိၣ်တၢ်သီဘၣ်ဒီး ပှၤကဖီၣ်နၤ ပှၤကစၢက့ၤနၤ အဝဲန့ၣ်လီၤ. နမ့ၢ်အိၣ်လၢယိၤကီၢ်က့ၤဒီး ယိၤကဖီၣ်နၤ ယိၤဆှၢနၤ နမ့ၢ်အိၣ်လၢကိးတဘ့ၣ်တဘ့ၣ်မး နအိၣ်လၢပယီၤကီၢ် နမ့ၢ်တကနၣ်ပယီၤတၢ်သိၣ်တၢ်သီဘၣ်ဒီး ပယီၤကဖီၣ်နၤစၢနၤလီၤ. ဒီးနမ့ၢ်ကဲထံဂၤကီၢ်ဒီး ပယီၤကဖီၣ်ဆှၢက့ၤနၤ အကန့ၣ်လီၤ ကီၢ်ကိးဘ့ၣ်ဒဲးလီၤ လီၤဆီတအိၣ်ဘၣ်. တၢ်လၢ Donald Trump ကမၤဝဲန့ၣ်မး လီၤဆီဒုးတအိၣ်ဘၣ်. အိၣ်ဝဲဒၣ်တခါလၢ အကမၤဃံးထီၣ်ဘၣ်ဃးလၢတၢ်ကဲထီၣ်ထံဖိကီၢ်ဖိန့ၣ် ကမၤဃံးထီၣ်က့ၤဝဲဒၣ် ခီမီလၢအပူၤကွံာ်ဒုး ခီမီန့ၣ် ထံဖိကီၢ်ဖိန့ၣ် ဖျါလၢပှၤမၤန့ၢ်ဝဲန့ၣ် ကဲထီၣ်ညီလၢပှၤတနီၤအဂီၢ်မး နာ်က့န့ၣ် အကမၤဃံးထီၣ်ဝဲဒၣ် ဒီး ပတဲလဲၣ် ပှၤလၢဟဲလၢတဖိးသဲစးဘၣ်သ့ၣ်တဖၣ်ဒုးဒီး ကဖီၣ်ဆှၢဝဲဒၣ်တခါဒီးတဲဝဲမးနီၤ. ဒီးတၢ်လၢဘၣ်ဃးလၢတၢ်ဟဲလၢတဖိးသဲစးဘၣ်စံးန့ၣ် ပှၤလၢဟဲအိၣ်လၢအမဲရကၤဒီး လံာ်လဲၢ်တအိၣ်နီတမံၤဘၣ် ဆူးဆှၢတအိၣ်ဘၣ် ID တအိၣ်ဘၣ် တၢ်အိၣ်နီတမံၤဒူၣ်န့ၣ် အဝဲန့ၣ်ကဖီၣ်ဆှၢဝဲ ဒီးလၢတၢ်ဂ့ၢ်ဝဲအံၤန့ၣ် လၢတၢ်ဂ့ၢ်ဖီခိၣ်န့ၣ် ဝဲပှၤကညီဖိန့ၣ်ပာ်လီၤ. ဝဲပှၤကညီဖိန့ၣ် ဖဲလၢကီၢ်အမဲရကၤမ့ၢ်ဖိးသဲစးဘၣ်သနာ်က့န့ၣ် ပှၤတနီၤန့ၣ် ဟဲတုၤန့ၣ် အ social လီၤမၢ် ID လီၤမၢ် တၢ်လီၤမၢ်လၢကၠီပျီ နတၢ်မ့ၢ်တအိၣ်နီတမံၤလီၤန့ၣ် အဝဲန့ၣ်ကဲထီၣ်ပှၤလၢတဖိးသဲစးယဲၢ်ဘၣ်လီၤ. ဒီးတနီၤနီၤန့ၣ်လၢ ပှၤသူၣ်ဘီၣ်သးစၢ်န့ၣ်အိၣ်မး တနီၤဟဲတုၤလၢအမဲရကၤကီၢ်လီၤဒီး တကနၣ်မိၢ်ကလုၢ်ပၢ်ကလုၢ်ဘၣ်ဘျီဒုဒီး ဟးအီၣ်လၢကျီၢ်အီၣ်လၢကျီၢ်လီၤဒီး social တအိၣ်ဘၣ် ID တအိၣ်ဘၣ် တၢ်အိၣ်နီတမံၤဘၣ်. အဝဲန့ၣ်ကဲထီၣ်ပှၤလၢတဖိးသဲစးယဲၢ်ဘၣ်လီၤ ပှၤဒူၣ်န့ၣ် ဒီးပှၤသ့ၣ်တဖၣ်ဒီးပှၤဖီၣ်ဆှၢအီၤသ့မး. ဒီးတဘျီတခီၣ်ဒုဒီး တနီၤလၢမိၢ်ပၢ် ဟဲတုၤလၢကီၢ်အမဲရကၤလီၤဒီး မိၢ်ပၢ်ဒုဒီး လီၤမုၢ်လီၤဖး လီၤမုၢ်လီၤဖးလီၤဒီး ဒံၣ်ဖိအီၤဒုဒီး တထွဲကွၢ်ထွဲဘၣ် ဒီးအဝဲဒၣ် အဒံၣ်ဖိအီၤဒီး လဲၤလၢကျီၢ်အီၣ်လၢကျီၢ် မိၢ်လဲၤလၢပူ ဖိလဲၤတပူ ပၢ်လဲၤတပူ လၢကျဲန့ၣ် အဖိသ့ၣ်တဖၣ်တနီၤကဲထီၣ်က့ၤလၢပှၤလၢ အတၢ်ဒိၣ်နီတမံၤ ကဲထီၣ်တဖိးသဲစးဘၣ်ဒီးအိၣ်က့ၤ တနီၤနီၤဒုဒီး ဖိသၣ်တနီၤဘူၣ်တဂ့ၤတီၢ်တဘၣ်ဘၣ် ဟဲတုၤဒီး ဟဲတုၤလီၤဒီး လၢအမဲရကၤဟဲတုၤလီၤဒီး အိၣ်ခံနံၣ်သၢနံၣ် အလွံၢ်နံၣ်ယဲၢ်နံၣ်အလီၤဒီး အမိၢ်သံပၢ်သံလၢကၠီပျီ အမိၢ်သံလၢပၢ်သံလၢကၠီလီၤဒီး အကစၢ်ဒီး တကဲထီၣ်အမဲရကၤထံဖိကီၢ်ဖိယဲၢ်ဘၣ်. တုၤလီၤဒီး ဟးအိၣ်က့ၤလၢပှၤအိၣ်ပူၤကၠိပူၤကၠိပူၤကၠိလီၤဒုဒီး အ social တအိၣ် ID တအိၣ် အတၢ်တအိၣ်နီတမံၤဘၣ်န့ၣ် အိၣ်ယါန့ၣ်မး ပှၤကညီဖိန့ၣ်အိၣ် ပှၤကညီတကးဘၣ် ကီၤလၤဝါဒၣ်လဲာ်မးအိၣ်လီၤတၢ်ကါန့ၣ် အဃိန့ၣ်ဒီး အဝဲန့ၣ် ကဲထီၣ်ပှၤလၢတဖိးသဲစးဘၣ်. အဝဲန့ၣ် ပှၤသ့ၣ်တဖၣ်န့ၣ် ပှၤဖီၣ်ဆှၢအီၤသ့ အမ့ၢ်မၤတၢ်ကမၣ်န့ၣ်မးနီၤ အမ့ၢ်တမၤတၢ်ကမၣ်ဘၣ်အီၤဒု တၢ်ဂ့ၢ်ကီတအိၣ်ယဲၢ်ဘၣ်. အဃိန့ၣ် လီၤဆီဒၣ်တၢ်လၢအကဖီၣ်ဆှၢဝဲဒၣ်အီၤဒုန့ၣ် တထံၣ်န့ၣ် ပှၤလၢအိၣ်လၢအမဲရကၤကီၢ်ပူၤ လၢ အလံာ်လဲၢ်တအိၣ်နီတမံၤဘၣ်. အဝဲန့ၣ် အလံာ်လဲၢ်တအိၣ်နီတမံၤဘၣ် ပှၤလၢအလံာ်လဲၢ်တအိၣ်နီတမံၤဘၣ်န့ၣ် ကဲပှၤလၢတဖိးသဲစးဘၣ်ကိးဂၤဒဲးလီၤ. နဟဲလၢဖိးသဲစးဂ့ၤ တဖိးသဲစးဂ့ၤ နဟဲလၢ passport ဂ့ၤ နဟဲလၢ UN ဂ့ၤ နဟဲလၢ တဃာ်ပူၤဂ့ၤ နဟဲထီၣ်တီၢ်ဂ့ၤ နဟဲဖူလီၤတုၤလၢအမဲရကၤလီၤ နလံာ်လဲၢ်မ့ၢ်တအိၣ်နီတမံၤဘၣ်န့ၣ် အဝဲန့ၣ်ပာ်လၢတဖိးသဲစးဘၣ်လီၤ. ပှၤဖီၣ်နၤဆှၢ ပှၤဖီၣ်နၤပၢကိးဂၤဒဲးလီၤ. အဝဲန့ၣ်တၢတပတီၢ် ခံတဒူၣ်အီၤန့ၣ် ကဖီၣ်ပှၤလၢအမၤတၢ်ကမၣ် အမ့ၢ်လၢဟဲတုၤလၢအမဲရကၤလီၤဒီး မၤတၢ်ကမၣ်တၢ်သိၣ်တၢ်သီ တကနိၣ်တၢ်တၢ်သိၣ်တၢ်သီဘၣ်ဝဲန့ၣ် ခံတဒူၣ်ပှၤလၢခံတဒူၣ်တကဖီၣ် ပဖီၣ်ဆှၢဝဲ နာ်က့ကဖီၣ်ဆိလၢနီၣ်ဂံၢ်တၢတဒူၣ်မး နီၣ်ဂံၢ်တၢမးနီၣ်ခံတဒူၣ် ဒီးလၢတၢ်ကွဲးဖီခိၣ်အီၤဒီး မ့မ့ၢ်ယၤသးလၢတၢ်ကွဲးဖီခိၣ်အီၤဒီး တၢ်လၢတနံၣ်န့ၣ်ကဆှၢဝဲတကကွဲၢ်မး နာ်က့မၤဝဲထီၣ်ဘးဒီးထီၣ်ဘးဒီးပတဲတဘၣ်အီၤ တၢ်ကွဲးအိၣ်ဒ်န့ၣ် အဝဲန့ၣ် တကကွဲၢ်ဒုးဖးအါဒီးဖးအါညါက့ၤ နာ်က့အီၤဒီးမၤထီၣ်ဘးထီၣ်ဘးတဲဘၣ်ဘၣ် တနံၣ်န့ၣ် 1 million မး တဲဝဲဒၣ် ကမၤကဆှၢဝဲဒၣ် ကဖီၣ်ဆှၢဝဲဒၣ်မးနီၤ အဃိန့ၣ်ဒီး ပှၤလၢပှၤကျါဒုးကပာ်လီၤမးဒီး မ့မ့ၢ်ယၤသးလၢကိးဝဲလၢ denaturalization တခါဒုန့ၣ် အဝဲန့ၣ် ခဲလၢာ်ခံတပတီၢ်ဒံးမး မးန့ၣ် လၢခံတပတီၢ် ဝဲန့ၣ် ခဲဝဲတဆီတဆီနာ်က့မၤကထီၣ်ဘးထဲလဲၣ်အီၤဒီးပတဲတဘၣ်မး ကီၢ်ခိၣ်တဂၤတဂၤထီၣ်ဒီးတၢ်ခွဲးတၢ်ယာ်အိၣ်လွံၢ်နံၣ်ယံာ်လီၤအဃိန့ၣ်ဒီး မၤဝဲဒုးတန့ၢ်ဒုးကန့ၢ်တနီၤတက့ၢ်တခီဒုးကန့ၢ်မးနီၤ အဃိန့ၣ်ဒီး နာ်က့ပမ့ၢ်ကွၢ်ယၤသးလၢအပူၤကွံာ် Donald Trump ထီၣ်တဘျီဒီး ပှၤက့ၤဘၣ်ဒီဒူၣ်ညါမး ခီမီန့ၣ် ပှၤဖီၣ်ဆှၢပှၤကညီဖိဒုးအိၣ်ဒီဘျုးဂၤညါ ပှၤကညီဖိဒုးဒီး တမ့ၢ်အထံဒိၣ်ကီၢ်ဒိၣ်ဘၣ်ယါန့ၣ် က့ၤတုၤလီၤလၢဝ့ၢ်တကူၣ်လီၤ ကထီၣ်အိၣ်ဘဲကျိး က့ၤလၢအအိၣ်ပၠး က့ၤလၢအအိၣ်မဲၢ်လးပူၤဖဲန့ၣ် အံၤတနီၤ တနီၤဒီးဟးအိၣ်က့ၤလၢဘုခ့ကျိးဝဲမတၤဝဲယါန့ၣ် အိၣ်က့ တနီၤဒီးက့ၤဝဲလၢန့ၣ်ဒီး မၤအီၣ်ဝဲအီၣ်ဝဲဒီး မၤဝဲအီၣ်ဝဲဒီး လဲၤလၢအဂ့ၢ်ဘၣ်ကျိၤလဲၣ်အိၣ်က့မး တမ့ၢ်ထဲအမဲရကၤဘ့ၣ်ဘၣ်မး ပှၤလၢထံဂၤကီၢ်ဂၤန့ၣ် ပှၤလၢနီၣ်ဝ့ဧါ ပှၤလၢကီၢ်လီၤဆီလၢယူရိၤန့ၣ် ဖီၣ်ဆှၢကဒါဝဲအိၣ်မး ဖီၣ်ဆှၢကဒါဝဲဘျီဒုဒီး က့ၤအိၣ်လၢတနီၤဒီး ပှၤတနီၤဒီး က့ၤန့ၣ်ဘျီဒီး တနီၤဒီးသူၣ်ဘီၣ်သးစၢ်ဒီးက့ၤအိၣ်လၢဘျီဒီး မၤအီၣ် တနီၤဒီးက့ၤကဲ DKBA အိၣ် တနီၤက့ၤကဲ BGF အိၣ် တနီၤက့ၤကဲက့ၤ KNLA အီၤဒီးအိၣ် တနီၤဒီးက့ၤမၤအီၣ်က့ၤကၢ်တၢ်မၤန့ၣ် အိၣ်ကလုာ်ကလုာ်မး ခီမီဒီး တမ့ၢ်တၢ်လၢအလီၤတိၢ်လီၤဆီဘၣ်နာ်က့အီၤဒုဒီး တၢ်လၢအလီၤဆီတခါဒုဒီး နမ့ၢ်အဲၣ်ဒိးအိၣ်လၢအမဲရကၤအီၤဒုဒီး နဘၣ်ကနၣ်အမဲရကၤတၢ်သိၣ်တၢ်သီမး နအိၣ်လၢပှၤဟံၣ်ပူၤဒုဒီး နဘၣ်ကနၣ်ဝဲပှၤဟံၣ်ကစၢ်ကလုာ်ယါ နအိၣ်လၢပှၤဟံၣ်ပူၤ နတကနၣ်ဟံၣ်ကစၢ်ကလုာ်ဘၣ်ဒီး ဟံၣ်ကစၢ်ထူဖျိးဝဲနၤ အိၣ်တၢ်ဝဲန့ၣ်လီၤမး အမီန့ၣ် နအိၣ်လၢအမဲရကၤဒီး နမ့ၢ်ကနၣ်တၢ်သိၣ်တၢ်သီ မ့ၢ်တအီၣ်ဟုၣ်အီၣ်ဘျၣ်တၢ်ဘၣ် မ့ၢ်တကမၤကမၣ်တၢ်ဒိၣ်ဒိၣ်ထီထီဘၣ်, ခီမ့ၢ်တမၤကမၣ်တၢ်ဘၣ်မး, တၢ်ကမၣ်ဒ်ဘျီတခီၣ်ဒီး နမၤကမၣ်တစဲးတမှဲၤ, တၢ်ကမၣ်တနီၤလၢအရ့ဒိၣ်မး ယသိးလၢ တၢ်ကမၣ်လၢအမဲရကၤပၢ်ဝဲလၢအဒိၣ် ယသိးလၢပအီသံးနီၣ်ကါဒီး တၢ်ကမၣ်ဒိၣ်မးဘၣ်ဒိၣ်န့ၣ်, အီသံးနီၣ်ကါမ့ၢ်ဂ့ၤ လၢတၢ်ကမၣ်လၢလီၤမၤသံတၢ်မ့ၢ်ဂ့ၤ အီၣ်ဟုၣ်တၢ်အီၣ်ဘျၣ်တၢ် တၢ်ကမၣ်န့ၣ် အဒိၣ်ဒၣ်ဒူၣ်န့ၣ်, တၢ်ကမၣ်လၢအဒိၣ်န့ၣ်လီၤ. မ့မ့ၢ်သိးလၢနနီၣ်ကါ ဒ်သိးလၢဘျီ speed limit နနီၣ်ကါတလၢဆူနတၢ်ကမၣ်န့ၣ် တပာ်တၢ်ကမၣ်လၢအဒိၣ်ထီဘၣ်, ဒ်သိးလၢ အဒိနဟးဖးလီၤကါ ပှၤဟ့ၣ်နၤလံာ်အီၣ်လီၤကိးလၢ ticket မ့ၢ်ဂ့ၤ တဒိၣ်, ဒ်သိးအီၣ်ဟုၣ်အီၣ်ဘျၣ်တၢ် မၤသံမၤဝီတၢ် အီသံးနီၣ်ကါတၢ်ဘၣ်န့ၣ် တၢ်ကမၣ်ဒိၣ်, ဆါကသံၣ်မူၤဘှီးတၢ် တၢ်ကမၣ်ဒိၣ်, တၢ်ကမၣ်တၢ်ကမၣ်ဒိၣ်လဲၤလဲၤလီၤဝဲန့ၣ်, အဝဲန့ၣ်တၢ်ဒူၣ်န့ၣ် နက့ၤဘၣ်လီၤလးအိၣ်မး, အဝဲန့ၣ်တခါ ယအဲၣ်ဒိးတဲဝဲဂၤလၢအမဲရကၤမးနီၤ, အဃိန့ၣ် ပှၤကညီဖိဒုးလီၢ်ခိၣ်ဒုးတၢ်အိၣ်ခဲလၢာ်လီၤ, ပှၤကညီဒုးအိၣ်ဒီးနၢ်ကံၣ်ဒီးနၢ်လိၤ, အိၣ်ဒီးဟဲအိၣ်က့ၤအိၣ်လီၤ, အဝဲန့ၣ်တၢ်လီၤဆီဒုးတအိၣ်ဘၣ်နာ်က့ဒုးဒီး မ့ၢ်ဘၣ်သးအိၣ်တဂၤဂၤဒုးဒီး မၤနၢ်ဘၣ်ကနၣ်တၢ်လီၤ, မ့ၢ်ဘၣ်သးအိၣ်ဘၣ်ဒုးဒီး ပှ့ၤကဘီယူၤလိၤက့ၤသ့ယဲၢ်လီၤ, အဝဲန့ၣ်တခါ လၢအဝဲတခါဃီဒုးန့ၣ် ဘၣ်ဃးတဲကဒါက့ၤလၢပယီၤကီၢ်တၢ်ဂ့ၢ်, ပယီၤကီၢ်တၢ်ဂ့ၢ်ဒုး ပမ့ၢ်ကွၢ်လၢ ပယီၤကီၢ်တၢ်ဂ့ၢ်ဒုး လွံၢ်နံၣ်ဒုးကပှဲၤထီၣ်လီၤ. ပယီၤသုးကဒါစိတၢ်ကမီၤဒုးဒီး ပထံၣ်လၢပှၤဒုးပယီၤဘၣ်ဒုးဒုးလဲၣ်ကိးယဲၢ်လီၤ. ပှၤကဒုးလီၤပှီၤပယီၤသုးဘၣ်ဒုးကဲလဲၣ်ကိးယဲၢ်လီၤ. နာ်က့ဒုးန့ၣ် ပမ့ၢ်ကွၢ်လၢတၢ်အိၣ်သးခဲခဲဃီဒုးန့ၣ် ပယီၤကီၢ်တၢ်အိၣ်သးန့ၣ် ဝ့ၢ်လၢအဒိၣ်ထီသ့ၣ်တဖၣ်န့ၣ် ပမ့ၢ်တဲတၢ်ကတိၤလၢ မန္တလေး မန္တလေးသ့ၣ်တဖၣ်န့ၣ် အဝဲန့ၣ် ဘၣ်တၢ်ပၢအီၤလၢပယီၤသုးဒံးလီၤ. မန္တလေး နေပြည်တော် ဒီး ဘၣ်တၢ်ပၢအီၤလၢပယီၤသုး, မ့ၢ်ဝ့ၢ်တကူၣ် ရန်ကုန် ဝဲဒၣ် ဝ့ၢ်တကူၣ်မ့ၢ်ဂ့ၤ ဝ့ၢ်လၢအဒိၣ်ထီသ့ၣ်တဖၣ်န့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် တၢ်ဘၣ်တၢ်ပၢအီၤလၢပယီၤသုးခဲလၢာ်ဒံးလီၤ. ဒ်သိးလၢပသ့ၣ်လၢတပၤန့ၣ် ဘၣ်တၢ်ပၢအီၤလၢပယီၤခဲလၢာ်လီၤ, သုးခဲလၢာ်လီၤ. အဃိန့ၣ်ဒီး ပမ့ၢ်ကွၢ်ဃဲၤဃဲၤန့ၣ်ဒီး ပှၤလၢအဟံးန့ၢ်ဝဲဒၣ်ပယီၤသုးတၢ်လီၢ်န့ၢ်န့ၣ် အိၣ်န့ၢ်ဒၣ်လၢ ထံဆၢကီၢ်ဆၢတဒိၣ်တဆံးမးနီၤ, ထံဆၢကီၢ်ဆၢဒုးန့ၢ်ဝးဝးလီၤ, တဒိၣ်ဆံးတခါစဲးတခါစဲးတခါစဲးလီၤ. ဘၣ်ဆၣ်နာ်က့ဒုး မ့မ့ၢ်လၢခူလၢဝ့ၢ်လီၤလၢဝ့ၢ်ဒိၣ်ဝ့ၢ်ထီသ့ၣ်တဖၣ်ဒီး အယဲသိးတဝဲဝ့ၢ်သရၣ်န့ၣ် ဘၣ်တၢ်ပၢလၢပယီၤသုးပှဲၤပှဲၤဒံးလီၤမး. အဝဲန့ၣ် ဒ်သိးဖၣ်အါဖဲန့ၣ် ပကွၢ်န့ၣ် ပယီၤသုးအိၣ်ပှဲၤပှဲၤတၢ်တၢ်လီၤ. အဝဲ အခီမီန့ၣ် တၢ်လီၢ်လၢအရ့ဒိၣ်ရ့ဒိၣ်လၢခူလၢဝ့ၢ်လၢအဒိၣ်ထီသ့ၣ်တဖၣ်န့ၣ် ယသိး တောင်ကြီး ပယီၤသုးပၢတၢ်တၢ်လီၤ. ယမ့ၢ်ကံနါ ပယီၤသုးပၢဝဲပှဲၤပှဲၤဒံးလီၤ. ဒီးပမ့ၢ်တဲတၢ်တလီၢ်လၢအဒိၣ်ထီသ့ၣ်တဖၣ်န့ၣ် ဘၣ်တၢ်ပၢဒီးလၢပယီၤသုးခဲလၢာ်လီၤ. ပှၤလၢပယီၤသုးန့ၣ် တအိၣ်လၢၤဘၣ်လၢအိၣ်လၢတၢ်လၢ အိၣ်လၢထံဆၢကီၢ်ဆၢ ယၢ်ခီယၢ်ခီတဒိၣ်တဆံးလီၤအဃိန့ၣ်ဒီး ပယီၤသုးဒုးပတဲမးလၢအကလီၤပှီၤဒီးအတလီၤပှီၤ ဖဲမုၢ်ဆ့ၣ်မုၢ်ဂီၤဘၣ်, ဒီးအလီၢ်လၤတဖျါလၢအကလီၤပှီၤဖဲညီညီယံၣ်ဘၣ်မးနီၤ. ဘၣ်ဆၣ်သနာ်က့အီၤဒုဒီး ပကဘၣ်ခိးကွၢ်လၢခါဆူညါဒီး လၢဆူညါဒီး 5 နံၣ်ဒီး ဆူညါဒီး 5 နံၣ်ဒီးဒုး ဘၣ်သ့ၣ်သ့ၣ်န့ၣ် ပယီၤသုးန့ၣ် မ့ၢ်အိၣ်ဒံးတၢ်ထဲမ့ၢ်ပယီၤသုးယကဒီး ဘၣ်သ့ၣ်တၢ်ဆီကျဲအိၣ်တခါခါ မ့တမ့ၢ်ဘၣ်အီၤဒုဒီး မ့ၢ်အကလီၤဘှံးဖဲလဲၣ်တပၤလၢ မ့ၢ်ပယီၤသုးကလီၤဘှံးဧါ, မ့ၢ်ပှၤဒုးပယီၤသုးတဖၣ်ကလီၤဘှံးအီၤဒု ပတဲတဘၣ်ဘၣ်မးနီၤ. နာ်က့ဒုဒီး နာ်က့ဒုတမံၤတမံၤဂ့ၤဒု တမ့ၢ်လၢ နမ့ၢ်ကွၢ်လၢဟီၣ်ခိၣ်ဂီၤတၢ်အိၣ်သးဖီခိၣ်ဒီး ပယီၤသုးတၢ်အိၣ်သးဖီခိၣ်ဒီး အတမ့ၢ်လၢအကလီၤပှီၤဖဲမုၢ်ဆ့ၣ်မုၢ်ဂီၤဘၣ်မးဝဲန့ၣ်. အဃိန့ၣ်ဒုဒီး အဝဲန့ၣ်မ့ၢ်တၢ်တခါလၢ ပသ့ၣ်ညါဒီးပကွၢ်ဖျါရှဲရှဲလီၤမး. အဝဲန့ၣ် မ့ၢ်ဒၣ်လၢပယီၤကီၢ်တၢ်ဂ့ၢ်မးနီၤ. အဝဲန့ၣ် မ့မ့ၢ်တုၤလၢယသးဝ့ၢ်ပသံၣ်ရၢၢ် ပှၤမ့ၢ်ပၢဘၣ်ခဲလၢာ်ဒုး ပယီၤသုးမ့ၢ်တပၢလီၤဘၣ်. ပယီၤသုးန့ၣ် ဝ့ၢ်ပသံၣ်န့ၣ်မ့ၢ်တပၢဘၣ်လၢၤဘၣ်. ဒ်သိးဝ့ၢ်တကူၣ် ပယီၤသုးမ့ၢ်တပၢဘၣ်လၢၤဘၣ် ပှၤထီၣ်ဝ့ၢ်တကူၣ်မ့ၢ်န့ၢ်ဒုးဝဲန့ၣ် ပယီၤသုးဒီးအကလီၤပှီၤဝဲလီၤလးဖျါမးဝဲ. နာ်က့ဝ့ၢ်တကူၣ်ဒီးပသံၣ်ဒုး ခဲခဲဒုးပယီၤသုးအိၣ်ပှဲၤပှဲၤဒံးလီၤဒုး အဃိန့ၣ်ဒုး ယဆိကမိၣ်န့ၣ် ကဘၣ်တစိၢ်ဖိဒံးမး. အဝဲန့ၣ်ဟါညါန့ၣ် တၢ်လၢအဲၣ်ဒိးတဲပၠးသုလီၤ တဒိၣ်တဆံးလီၤ. တၢ်ဂ့ၢ်တၢ်ကျိၤတအိၣ်ဒီဒူၣ် နမ့ၢ်တဲဒုးတလၢာ်ဘၣ် နာ်က့တၢ်လၢအရ့ဒိၣ်ဒုးတၢ်တခါလီၤ နာ်က့ဒုဒီး တၢ်လၢအရ့ဒိၣ်ဧါ တမ့ၢ်တရ့တဒိၣ်ဘၣ်ဒုးတဲဘၣ် အိၣ်ဒၣ်တဟံၣ်ခီဟံၣ်နီၤလီၤ. ဝဲဒၣ်ဒုးသ့ၣ်ညါလိာ်သးလီၤ နာ်က့တမံၤတမံၤဝဲဒုး တၢ်အံၤလီၤဝါလီၤတၢ်မၤသံမၤဝီတၢ် အအိၣ်လၢဟီၣ်ခိၣ်ချၢဒီဘ့ၣ်ယၤအံၤတဲတဘၣ်ယံၤနီၤ. အဃိန့ၣ် တနံၤညါဒုးကတဲပၠးသုပှဲၤပှဲၤအံၤလီၤ. တဒိၣ်တဆံးတကဲးနမ့ၢ် မ့ၢ်ထံၣ်တၢ်ဂ့ၢ်တၢ်ကျိၤလၢလီၤတိၢ်လီၤဆီမးကတဲပၠးသု တၢ်ဂ့ၢ်တၢ်ကျိၤလီၤတိၢ်လီၤဆီတအိၣ်ဘၣ်ခဲ ကဲ အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲး ပှၤဒိကနၣ်တၢ်ဖိ